သုနၢ်ဟူဘၣ်ခဲအံၤန့ၣ်မ့ၢ်ဝဲကညီကွဲၤလ့လိၤလီၤ. Radio Karen. ဒုးယၤသဘံၣ်သဘုၣ်ဟီၣ်ကဝီၤအပူၤ ကမျၢၢ်တဖၣ် ကသ့ၣ်ညါထီၣ်မ့ၣ်ပိၢ်တၢ်လီၤဘၣ်ယိၣ်အဂီၢ် မဟါလါဖ့ၤဘြူၤအါရံၤ 12 သီဟါခီနံၤအပူၤ တၢ်မၤဝဲတၢ်ဒုးနဲၣ်တၢ်ဂီၤမူဖုၣ်တၢ်ရဲၣ်တၢ်ကျဲၤလၢ မဲဆီးလိတၢ်ဖၠးဖးဒိၣ်အပူၤန့ၣ်လီၤ. ဘၣ်ဃးဒီးတၢ်ဂီၤမူအံၤ အတၢ်ကဲဘျုးအိၣ်ဝဲဒ်လဲၣ်အဂ့ၢ်န့ၣ် ပကပာ်ဖျါထီၣ်ဝဲကညီသးစၢ်လၢ အလဲၤကွၢ်ကိးဒီးဝဲတၢ်ဂီၤမူတဖၣ်အကလုၢ်န့ၣ်လီၤ. ယၤတဂၤ ယဟဲကွၢ်တၢ်မူဒီးယမၤလိန့ၢ်ဘၣ်ဒီး ဒ်သိးတၢ်မူပာ်ဖျါအသိးလီၤ. အဝဲ လၢထံလီၢ်ကီၢ်ပူၤဒီး ဒ်သိး တၢ်သဘံၣ်သဘုၣ်မ့ၢ်အိၣ်ထီၣ် ပကအိၣ်ဒီးတၢ်ပလီၢ်သးလီၤဒီး ပကကနၣ် အဒိသရၣ်သမါလၢအဒိၣ်န့ၢ်ပှၤအတၢ်ကလုၢ်လီၤဒီး ပကအိၣ်ပလီၢ်ပသးထီဘိလၢတၢ်ကပူၤဖျဲးအဂီၢ်န့ၣ်လီၤ. ယတဲပၠးလၢ အဂ့ၤကတၢၢ် ပကဒီသဒၢလီၤပသး လၢ ကနၣ်တၢ်ကစီၣ်လၢအဘၣ်အဖျိးဒီးလၢထံလူ ဒီး တလဲၤ လၢပကသ့ၣ်ညါအါထီၣ်လၢတၢ်ကစီၣ်လၢ ကဒုးသ့ၣ်ညါပှၤလၢ ဒ်သိးလၢတၢ်အိၣ်သးအဖီခိၣ်. ယကွၢ်တၢ်ဂီၤမူတခါအံၤဝံၤဒီး ယန့ၢ်ဘၣ်ဝဲ န့ၣ်ခါမ့ၢ်ဘၣ်တဲလၢပညာပေါ့နော် ပညာတခါလၢ sharing လဲၤလုပ်လို့ရတယ်ကွယ် ပ share န့ၣ် ပှၤဃါဃုာ်န့ၣ်လဲၤသ့အီၤန့ၣ် ဒ်လဲၣ်လၢ ဖဲတၢ်ကီတၢ်ခဲဟဲတုၤပှၤဒ်န့ၣ်စ့ၢ်ကီး ပကဘၣ်ဒီသဒၢဒ်လဲၣ် ပကဘၣ်မၤဒ်လဲၣ်န့ၣ် အန့ၣ်ခါမ့ၢ် ကဲထီၣ် message တခါလၢပဂီၢ်မ့ၢ် ပဒီး လၢပဃါဃုာ်န့ၣ်လၢပတဲပၠးအီၤသ့မ့ၢ် ထံၣ်လၢအဂ့ၤ အဂ့ၤအီၤ အဂ့ၤလၢပဘၣ်တဲလၢပဝဲလၢ ပဘၣ်ကွၢ်ဆၢၣ်မဲာ် န့ၣ်ခါမ့ၢ် ကဲဝဲဒၣ် ယဟဲကွၢ်တၢ်ဂီၤမူခါမ့ၢ် ကဲဒၣ်ယထံၣ်န့ၣ်အဂ့ၤလီၤမး ဘၣ်မနုၤအဃိန့ၣ် ကဲအီၤဒီးတၢ်အိၣ်သးတဂ့ၤဘၣ်န့ၣ် လၢထံလီၢ်ကီၢ်ပူၤ လၢကီၢ်ပယီၤပူၤနီၤန့ၣ် ဖဲကွၢ်ဘၣ်ဘျီဒီး ကလီၤ တၢ်အိၣ်သး ဟဲမ့ၢ်ဟဲကဲထီၣ်သးလၢခံမ့ၢ်န့ၣ် တၢ်အိၣ်သးမ့ၢ်ဟဲကဲထီၣ် တမံၤတကၠိလၢဂ့ၢ်ဂီၢ်အိၣ်န့ၣ် ကလီၤ ပတဲကတီၤသးကသ့အဂီၢ်မးန့ၣ် ပဒိးန့ၢ်ဘၣ်တၢ်မၤလိအါမးမးန့ၣ် ကလီၤ ယတိၢ်န့ၢ်ဖုဃးသ့ၣ်တဖၣ်ဒီး ကလီၤ တၢ်အိၣ်သးဒ်န့ၣ် တၢ်အိၣ်သးတဂ့ၤအီၤဒီး ကလီၤ ပထံၣ်ဘၣ်လၢတၢ်ဂီၤမူပူၤ အဝဲသ့ၣ်ကတဲာ်ကတီၤပာ်ဝဲဒၣ်တၢ်ပူၤန့ၣ် ခူၣ်တၢ်ပူၤသ့ၣ်တဖၣ်ဒီး ကလီၤ ဃုပာ်ဝဲဒၣ်တၢ်လီၢ်လၢ တၢ်လီၢ်အိၣ်သဒၢလီၢ်မးန့ၣ် တၢ်လီၢ်လၢအပူၤဖျဲးလီၢ်မးန့ၣ် ကဲဒၣ်တၢ်ဂီၤမူယုၢ်ဟီလၢယတၢ်ထံၣ်န့ၣ်မးနီၤ ကဲဒၣ် ကဲလီၤ တၢ်တိစၢၤမၤစၢၤဒီဒူၣ်ညါမးနီၤ ကဲဒၣ်ဘၣ်မနုၤအဃိလဲၣ် တနီၤနီၤဒီး တသ့ၣ်ညါဝဲယမးန့ၣ် ကဘၣ်ကတဲာ်ကတီၤသးဒ်လဲၣ်န့ၣ် တၢ်အိၣ်သးတဂ့ၤအီၤဖီခိၣ်မးန့ၣ် ယအဲၣ်ဒိးတဲမးန့ၣ် ကလီၤ video ခါမးန့ၣ်နီၤ အဲၣ်ဒိးတဲလၢပထံလီၢ်ကီၢ်ပူၤလၢတၢ်အိၣ်သးတဂ့ၤဘၣ် ပအိၣ်လၢတၢ်အိၣ်သးတဂ့ၤအပူၤသ့ၣ်တဖၣ်မးန့ၣ် တလိၣ်သးဆံးအီၤမးန့ၣ် ပမ့ၢ်ဘၣ်စံၣ်ဟးအိၣ်လၢတၢ်ခဲကျါဘၣ်ဆၣ်နာ်က့ဒီး တလိၣ် သူၣ်ဆံးသးဆံးဘၣ်မးနီၤ ပကဂုာ်ကျဲးစၢးဂ့ၤကတၢၢ်မးနီၤ.